ဝဲမိၢ်ပၢ်သရၣ်သမါခဲလၢာ်သ့ၣ်သုနီၤ, ဂီၤနံၤဟါလၢအဂ့ၤ ကိးဆၢကတီၢ်ဒဲးနီၤ, တဘျီလၢ်လၢ်ဖဲလၢသုနုာ်လီၤကွၢ်ဘၣ်နီၤ ကီၢ် Family News Corner တၢ်ကစီၣ်သနၢၣ်န့ၣ်လီၤနီၤ. ဒီးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး, သုကွၢ်မ့ၢ်ဂ့ၤနီၤ, သု share မ့ၢ်ဂ့ၤနီၤ, စံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲးနီၤ, ဒိၣ်အါအါန့ၣ်လီၤနီၤ. ဒီးတနံၤညါအံၤန့ၣ်နီၤ, အဲၣ်ဒိးတဲပၠးကဒီးသုနီၤ, တၢ်ဂ့ၢ်အသီတခါနီၤ, တဲဝဲဒၣ် Canada ကြၢးကးတံၢ်အကီၢ်ဆၢတုၤလၢ September 2021 နီၤ, တဲဝဲဒၣ်နီၤ, အဝဲအံၤဘၣ်ဃးဒီးလၢကီၢ်ဆၢဒီးလီၤနီၤ. အဝဲပကတဲပၠးသု ဘၣ်ဃးဒီးလၢကီၢ်ဆၢတၢ်အိၣ်သးနီၤ, လၢတကတီၢ်ဒီးနၣ်ရံၣ်ဝဲန့ၣ်လီၤနီၤ. ဒီးဘၣ်ဃးဒီးနီၤ တၢ်ဂီၤမူနီၤ, ဘၣ်ဃးဒီးတၢ်ဂီၤမူဘ့ၣ်အံၤန့ၣ်နီၤ, ပကတဲဘၣ်ဃးသုနီၤ, အဝဲဘၣ်ဃးဒီးတၢ်ဟ့ၣ်တၢ်ဖးနီၤ လၢအဖျါဒၣ်ရှဲရှဲ လၢ Canada ထံဖိကီၢ်ဖိသ့ၣ်တဖၣ်န့ၣ်နီၤ, အဝဲသ့ၣ်နီၤ တဂုာ်လီၤ တဘါထုးဝဲဒၣ်လၢကအိးထီၣ်ထံဆၢကီၢ်ဆၢဒံးဘၣ်နီၤ. ဘၣ်မနုၤလဲၣ်, တကတီၢ်အံၤန့ၣ်ဒီး အဝဲသ့ၣ်န့ၣ်ဒီး အိၣ်ဒံးဒီးတၢ်ဘၣ်ယိၣ်ဘၣ်ဘှီလၢ ကအိးထီၣ်နီၤ လၢထံကီၢ်ပဒိၣ်သ့ၣ်တဖၣ်ကအိးထီၣ်ဝဲထံဆၢကီၢ်ဆၢန့ၣ်လီၤနီၤ. အဃိန့ၣ်ဒီးထံဖိကီၢ်ဖိသ့ၣ်တဖၣ်န့ၣ် တဘၣ်အသးလၢအဝဲသ့ၣ် ထံကီၢ်ပဒိၣ်သ့ၣ်တဖၣ်ကအိးထီၣ်ထံဆၢကီၢ်ဆၢဒံးဘၣ်န့ၣ်လီၤနီၤ. ခီဖျိလၢတၢ်ဆါလၢ 19 န့ၣ်လီၤနီၤ. နီၤ ပမ့ၢ်ကွၢ်နီၤ ကွၢ်ကဒါဝဲနီၤ, ပှၤ Canada ဖိတဝးဃၣ်ဃၣ်န့ၣ်နီၤ, အဝဲသ့ၣ်တဖၣ်န့ၣ် အဝဲဆိကမိၣ်ဝဲဒၣ်လၢနီၤ ထံဆၢကီၢ်ဆၢန့ၣ်နီၤ တၢ်ကြၢးကးတံၢ်အီၤ, တၢ်ကြၢးကးတံၢ်ဃာ်အီၤအစှၤကတၢၢ်န့ၣ် တုၤလၢလါ September နီၤ, အဝဲအံၤနီၤ ဒ်ပတဲသုမဟါကသိးနီၤ, တၢ်ဂီၤမူဘ့ၣ်န့ၣ် လါ June 20 သီန့ၣ်နီၤ အိးထီၣ်ဝဲ, နာ်က့ဘၣ်ဃးဒီးဆၢကတီၢ်ခဲအံၤန့ၣ်နီၤ ထံဖိကီၢ်ဖိနီၤ တၢ်ပာ်ဖျါ ထံဖိကီၢ်ဖိတၢ်ဘၣ်ယိၣ်ဘၣ်ဘှီနီၤ, အဝဲသ့ၣ်နီၤ ထံဖိကီၢ်ဖိသ့ၣ်တဖၣ်န့ၣ် ဆိကမိၣ်ဝဲဒၣ်လၢ ထံဆၢကီၢ်ဆၢနီၤ လၢခိမ့ၢ်ဂ့ၤ လၢကလံၤကျါမ့ၢ်ဂ့ၤနီၤ, တၢ်ကးဘံၣ်တံၢ်ဃာ်အီၤတုၤလၢလါ September နီၤ, အဝဲန့ၣ်အီၤဒုဒီး အဝဲသ့ၣ်ဆိကမိၣ်ဝဲလၢနီၤ တၢ်ခဲလၢာ်န့ၣ်ဒီး ဘၣ်သ့ၣ်နီၤ ကလဲၤသးဘျ့ဒိၣ်ထီၣ်စဲးဖိနီၤ, အဝဲအံၤနီၤ ပမ့ၢ်ကွၢ်နီၤဒီး Canada ကီၢ်ခိၣ်နီၤ ဒီးထံကီၢ်အဝဲပဒိၣ်ပပှၢ်သ့ၣ်တဖၣ်နီၤ အဝဲသ့ၣ်ရဲၣ်ကျဲၤဝဲဒၣ် လၢကအိးထီၣ်ကဒါက့ၤထံဆၢကီၢ်ဆၢဘၣ်ဆၣ်နီၤ ထံဖိကီၢ်ဖိသ့ၣ်တဖၣ်န့ၣ် တအဲၣ်ဒိးဝဲဒၣ်လၢအဝဲသ့ၣ်တဖၣ်ကမၤဝဲဒၣ်ချ့ချ့ဘၣ်နီၤ. ဒီးပမ့ၢ်ကွၢ်ဆၢကတီၢ်ခဲအံၤန့ၣ်ဒီး ထံကီၢ်ခိၣ်နၢ်သ့ၣ်တဖၣ်န့ၣ် အဝဲသ့ၣ်ကျဲးစၢးနီၤ Justin Trudeau လၢမ့ၢ် Canada ကီၢ်ခိၣ်နီၤ အဝဲသ့ၣ်ကျဲးစၢးဝဲဒၣ်ဒ်သိးဒီးကအိးထီၣ်က့ၤထံဆၢကီၢ်ဆၢ ဘၣ်ဆၣ်ဒီးနီၤ ထံဖိကီၢ်ဖိသ့ၣ်တဖၣ်န့ၣ် တဲဝဲဒၣ်လၢတဘၣ်မၤချ့ချ့တဂ့ၤ, ကဟံးန့ၢ်ဒံးတၢ်ဆၢကတီၢ်တကဲတမှဲၤဖိနီၤ. ဘၣ်မနုၤလဲၣ် တၢ်ဆါလၢ 19 နီၤ လၢအသီတခါန့ၣ် အဝဲတၢ်တခါန့ၣ် သလၣ်လီၤသးချ့ဒိၣ်မးနီၤ. အဃိန့ၣ်ဒီး ထံဖိကီၢ်ဖိသ့ၣ်တဖၣ်အိၣ်ဒီးတၢ်ဘၣ်ယိၣ်ဘၣ်ဘှီလၢတၢ်တခါအံၤအဖီခိၣ်နီၤ. ဒီးအဂၤတခါန့ၣ်နီၤ အဝဲဒၣ်နီၤ Canada ဖိနီၤ လွံၢ်ပူသၢပူန့ၣ်နီၤ အဝဲသ့ၣ်န့ၣ်ဘၣ်သးဝဲဒၣ်လၢ Canada ဖိလွံၢ်ပူသၢပူနီၤ အဝဲဘၣ်သးဝဲဒၣ်လၢပှၤကညီလၢဟဲနုာ်လီၤလၢ ကီၢ် Canada ထံကီၢ်တဂၤလၢ်လၢ်န့ၣ်နီၤ အဝဲသ့ၣ်ကဘၣ်ဒုးနဲၣ်ဝဲဒၣ်နီၤ တၢ်ဆဲးဝဲဒၣ်ကသံၣ်ဒီသဒၢ တၢ်ဆဲးဝဲဒၣ်ကသံၣ်ဒီသဒၢအလံာ်အုၣ်ကီၤနီၤ ဖဲလၢတၢ်မ့ၢ်က့ၤအိးထီၣ်ကဒါက့ၤကီၢ်ဆၢဆၢကတီၢ်နီၤ အဝဲထံကီၢ် ထံဆၢကီၢ်ဆၢမ့ၢ်အိးထီၣ်ကဒါက့ၤသနာ်က့နီၤ ထံဖိကီၢ်ဖိသ့ၣ်တဖၣ် ဘၣ်သးဝဲ ထံဖိကီၢ်ဖိလွံၢ်ပူသၢပူန့ၣ်နီၤ အဝဲဘၣ်သးလၢ ပှၤမ့ၢ်ဟဲနုာ်လီၤတဂၤလၢ်လၢ်န့ၣ်နီၤ ကဘၣ်ဒုးနဲၣ်ဝဲဒၣ် လၢမ့ၢ်ဝဲဒၣ် တၢ်ဆဲးကသံၣ်ဒီသဒၢလံာ်အုၣ်ကီၤနီၤ ဒ်ပတဲတ့ၢ်သုလၢပူၤကွံာ်ဘၣ်ဃးဒီးလၢ COVID vaccine နီၤ အဝဲ vaccine passport နီၤ အဝဲဘၣ်ဃးဒီးလၢ နလံာ်အုၣ်ကီၤလၢ တၢ်ခီထံဆၢကီၢ်ဆၢန့ၣ်လီၤ. ဒီး တၢ်ဆၢလၢအပာ်ဖျါထီၣ်နီၤ တၢ်ဟ့ၣ်ဝဲဒၣ်တၢ်ဖးမူးနီၤ ပှၤနီၣ်ဂံၢ်ထဲတပူနီၤ Canada ထံဖိကီၢ်ဖိနီၣ်ဂံၢ်ထဲတပူန့ၣ်ဒီး အဝဲသ့ၣ်ဆၢမုၢ်လၢ်ဝဲဒၣ်လၢ ကအိးထီၣ်ဝဲဒၣ်ကီၢ်ဆၢနီၤ ပှၤကညီနီၣ်ဂံၢ်န့ၣ်ထဲတပူလီၤနီၤ ပှၤကညီလွံၢ်ပူ လွံၢ်ပူသၢပူ သၢပူန့ၣ်နီၤ အဝဲတအဲၣ်ဒိးဝဲဒၣ်လၢ ပှၤကညီနီၣ်ဂံၢ်လၢတဘၣ်သးဘၣ်န့ၣ်အါနီၤ ပှၤဘၣ်သးန့ၣ် ထဲဒၣ်အိၣ်လီၤထဲလီၤထဲတပူဖိနီၤ အဃိန့ၣ်နီၤ အဝဲအံၤဒီး ပှၤလၢတဘၣ်သးဘၣ်သ့ၣ်တဖၣ်န့ၣ်အါအဃိန့ၣ်နီၤ မဲၢ်နၢနီၤ အဃိန့ၣ်ဒီး ကဘၣ်အိၣ်ခိးဒံးတၢ်အိၣ်သးနီၤ ဒ်အဝဲ နာ်က့အီၤဒုးတၢ်ဆၢကတီၢ် တၢ်ဆီတလဲကအိၣ်သးဒ်လဲၣ်ဒ်လဲၣ်အီၤဒုးဒီး ပကခိးကွၢ်ကဒါလၢလါမ့ၤ 21 သီဂၢၢ်အုနီၤ အဝဲသ့ၣ်န့ၣ်ထီဘိန့ၣ်ဒီး update ဝဲဒၣ် တၢ်အိၣ်သးန့ၣ်ဆီတလဲသးမးမးလီၤနီၤ အဃိန့ၣ်ဒီး ပကကွၢ်ဒီး ပှၤတပူ ပှၤတပူဖိလၢ ပှၤကညီနီၣ်ဂံၢ်တပူလၢအဲၣ်ဒိးအိးဒီး ဘၣ်ဆၣ်ဒီးပှၤ လၢတအဲၣ်ဒိးအိးထီၣ်ဘၣ်န့ၣ် အိၣ်ဝဲနီၣ်ဂံၢ်အါအဃိန့ၣ်နီၤ အဝဲအီၤဒုဒီး ကဘၣ်အိၣ်ခိးဒံးနီၤ. အဝဲတၢ်ဒုးနဲၣ်ဖျါထီၣ်အါတက့ၢ်ပှၤကနၣ်ဖိတဖၣ်ဘၣ်ယိၣ်ဘၣ်ဘှီဒၣ်ဒီးတၢ်ဆါ 19 သ့ၣ်တဖၣ်တၢ်သလါထီၣ်သးနီၤ. အဝဲဘၣ်မနုၤလဲၣ်နီၤ ပှၤကနၣ်ဖိသ့ၣ်တဖၣ်န့ၣ် အဝဲသ့ၣ်န့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘှီ ဘၣ်မနုၤတၢ်ဆါ 19 သ့ၣ်တဖၣ်တၢ်သလါသးခးဆူမဲာ်ညါနီၤ တကတီၢ်အံၤပှၤဆဲးကသံၣ်ဒီသဒၢလံနီၤ. ဘၣ်ဆၣ်ဒီး ပှၤတဆဲးဘၣ်ဒီးအိၣ်ဒီဒူၣ်နီၤ. အဝဲအံၤလၢမ့ၢ်တၢ်ဆါ 19 လၢအဝဲတခါန့ၣ် ပှၢ်ထီၣ်သးချ့ဒိၣ်မးနီၤ သလါထီၣ်သးချ့ဒိၣ်မးအဃိန့ၣ်နီၤ အဝဲ အဝဲကနၣ်ဖိသ့ၣ်တဖၣ်န့ၣ် အဝဲသ့ၣ်အိၣ်ဒီးတၢ်ဘၣ်ယိၣ်ဘၣ်ဘှီ ဘၣ်မနုၤလဲၣ် ခီဖျိတၢ်ဆါ 19 အဃိန့ၣ်ဒီး ပကွၢ်ဒၣ်ကနၣ်ထံဖိကီၢ်ဖိနီၤ သးသမူသ့ၣ်တဖၣ်ဟးထီၣ်အါမးအဃိန့ၣ်နီၤ အဝဲသ့ၣ်တဖၣ်အိၣ်ဒီးတၢ်ဘၣ်ယိၣ်ဘၣ်ဘှီနီၤ ပှၤတနီၤကျါန့ၣ် ဒီးဟံၣ်ဖိဃီဖိဒူၣ်ဖိထၢဖိ ပှၤလၢအဲၣ်ဝဲဒိၣ်တုၤဒၣ်လဲာ်သးသမူသ့ၣ်တဖၣ်ဘၣ်ဟးထီၣ်အဃိန့ၣ်နီၤ အဝဲသ့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘှီနီၤ လၢခါဆူညါတၢ်သ့ၣ်တဖၣ်ကဆဲးမၤသး အဝဲသ့ၣ်မ့ၢ်အိးထီၣ်ထံဆၢကီၢ်ဆၢဆိဆိန့ၣ်နီၤ အဝဲသ့ၣ် ထံဖိကီၢ်ဖိတဖၣ်အိၣ်ဒီးတၢ်ထံၣ်စိနီၤ လၢတၢ်လၢကဟဲကဲထီၣ်သးလၢ ခါဆူညါသ့ၣ်တဖၣ်နီၤ ခဲနၣ်ဒုးသ့ၣ်ညါဘၣ်ဃးဒီးလၢ တၢ်ဟးထီၣ်က့ၤလီၤတၢ်တြီဝဲဒၣ်န့ၣ်နီၤ စးထီၣ်လၢ 2020 နီၤ လါမးရှးနီၤ အဝဲ ခဲနၣ်န့ၣ် အဝဲအိၣ်ဒီးတၢ်တြီ တၢ်တြီဘၣ်ဃးဒီးတၢ်ဟးထီၣ်က့ၤလီၤနီၤ တုၤလၢခဲအံၤနီၤ အဝဲဆဲးမၤသ့အသးရူရူလီၤ ဘၣ်ဃးဒီးတၢ်တြီသ့ၣ်တဖၣ်န့ၣ် ကတၢ်တြီဘၣ်ဃးဒီးတၢ်ဟးထီၣ်က့ၤလီၤသ့ၣ်တဖၣ်န့ၣ် ကဝံၤဆံးဆံးအါဒုးပတသ့ၣ်ညါလီၤတံၢ်ဘၣ်နီၤ အဃိန့ၣ်ဒုးဒီး အိၣ်ခိးကွၢ်နၢ်ဘၣ်နီၤ ဒ်တၢ်ကစီၣ်လၢကပိာ်ထွဲထီၣ်ခံ လၢခါဆူညါသ့ၣ်တဖၣ်န့ၣ်လီၤနီၤ. US စ့ၢ်ကီးအဝဲသ့ၣ် ဘၣ်ဃးဒီးလၢ US စ့ၢ်ကီးအဝဲသ့ၣ်ပ့ၤဒၣ်အထံဆၢကီၢ်ဆၢနီၤ ဘၣ်ဃးဒီးလၢ ပှၤဟးထီၣ်က့ၤလီၤ မ့တမ့ၢ်လၢတၢ်ဂ့ၢ်အရ့ဒိၣ်သ့ၣ်တဖၣ်န့ၣ်နီၤ အဝဲသ့ၣ်တဟ့ၣ်ဝဲဒၣ်တၢ်ပျဲဘၣ်နီၤ US စ့ၢ်ကီးအဝဲသ့ၣ်မၤဝဲဒၣ်န့ၣ်လီၤနီၤ. တၢ်ဂ့ၢ်အရ့ဒိၣ် မ့တမ့ၢ်လၢတၢ်လၢ ဂ့ၢ်ဂီၢ်အူ တၢ်လိၣ်တၢ်လဲၤတၢ်ဟးထီၣ်က့ၤလီၤမ့ၢ်တအိၣ်ဘၣ်န့ၣ်နီၤ တၢ်တဟ့ၣ်စ့ၢ်ကီးတၢ်ပျဲလၢ အဝဲသ့ၣ်ကဟးထီၣ်လၢထံဆၢကီၢ်ဆၢဘၣ်န့ၣ်လီၤနီၤ. ဘၣ်ဃးဒီးတၢ်ဟးထီၣ်က့ၤလီၤတၢ်ဖီၣ်ဃံးလၢ US မ့ၢ်ဂ့ၤ ဒီးထံဂုၤကီၢ်ဂၤမ့ၢ်ဂ့ၤနီၤ အဝဲသ့ၣ်တဖၣ်န့ၣ်ဒီး မၤလဲၢ်ထီၣ် မၤဃံးထီၣ်ဝဲဒၣ်အထံဆၢကီၢ်ဆၢန့ၣ် ကိးမုၢ်လါဒဲးလီၤနီၤ. အဝဲသ့ၣ်နီၤ ဆဲးကွၢ်ဝဲတၢ်အိၣ်သးနီၤ တၢ်အိၣ်သးသ့ၣ်တဖၣ်န့ၣ်ဒီး မ့ၢ်ကြၢးလၢဘၣ်မၤလဲၢ်ထီၣ်ဒီး အဝဲသ့ၣ်မၤလဲၢ်ထီၣ်နီၤ. အဃိန့ၣ် ထံကီၢ်ပဒိၣ်ပပှၢ်သ့ၣ်တဖၣ်နီၤ ဟီၣ်ခိၣ်ဒီဖျၢၣ်သ့ၣ်တဖၣ် အဝဲသ့ၣ်န့ၣ်ဒီး ဆဲးကွၢ်ဝဲတၢ်အိၣ်သးတလါဘၣ်တလါနီၤ တၢ်အိၣ်သးမ့ၢ်ကြၢးလၢဘၣ်အိးထီၣ်အိးထီၣ် နာ်က့ဒီးဆၢကတီၢ်ခဲအံၤန့ၣ်ဒီး တၢ်အိၣ်သးလၢပှၤကအိးထီၣ်ထံဆၢကီၢ်ဆၢန့ၣ်ဒီး တအိၣ်ဒံးဘၣ်နီၤ. အါတက့ၢ်နီၤ ခဲအံၤဒီး ဘၣ်ဃးဒီးတၢ်ဖီၣ်ဃံးဒီးတၢ်ဟးထီၣ်က့ၤလီၤမ့ၢ်ဂ့ၤ တၢ်မၤလဲၢ်ထီၣ်တၢ်မၤယံၤထီၣ်သ့ၣ်တဖၣ်န့ၣ်လီၤနီၤ. ဒ်ပတဲတ့ၢ်တုၤလၢမဟါဂီၤတနွံအပူၤကွံာ်လီၤနီၤ. မဟါဂီၤတနွံအသိးနီၤ ခဲနၤန့ၣ်ဒီး အဝဲအိၣ်ဒီး တၢ်ဟးထီၣ်က့ၤတၢ်ဖီၣ်ဃံး တၢ်မၤယံၤထီၣ်တၢ်ဖီၣ်ဃံးန့ၣ်ဒီး ကတုၤဒၣ်လၢ လါယူၤ 21 သီနီၤ. အဃိန့ၣ် ပကွၢ်နီၤ ပကွၢ်ကဒီးတၢ်အိၣ်သးလၢ ခါဆူညါကဟဲကဲထီၣ်သးသ့ၣ်တဖၣ်နီၤ. အဝဲအီၤဒုဒီး တၢ်အိၣ်သးန့ၣ် ထီဘိန့ၣ် ဒ်ပတဲတ့ၢ်တုၤအသိး ဆီတလဲသးမးမးလီၤ. တဘျီတလါဘၣ်တလါန့ၣ်ဒီး ခီဖျိလၢထံကီၢ်ပဒိၣ်သ့ၣ်တဖၣ်န့ၣ်ဒီး ထံၣ်ဝဲဒၣ် လၢထံဆၢကီၢ်ဆၢန့ၣ်ဒီး တၢ်တကြၢးလၢကဘၣ်အိးထီၣ်ဝဲဒံးဘၣ်နီၤ. ထံၣ်ဝဲဒၣ်လၢထံဆၢကီၢ်ဆၢန့ၣ်ဒီး မ့ၢ်အိးထီၣ်ခဲအံၤန့ၣ်ဒီး တၢ်ဘၣ်ယိၣ်ဘၣ်ဘှီကအိၣ်နီၤ တၢ်ကီတၢ်ခဲကအိၣ်ထီၣ်နီၤ တၢ်ဆူးတၢ်ဆါသ့ၣ်တဖၣ်ကဝၢ်န့ၣ်အဃိန့ၣ်နီၤ အဝဲသ့ၣ်ပ့ၤကဒီးဝဲနီၤ ကိးခိးကွၢ်ကဒီးလၢ လါယူၤဂၤနီၤ တၢ်အိၣ်သးကမၤသးဒ်လဲၣ်နီၤ ပကတဲပျးကဒီးသုန့ၣ်လီၤနီၤ. ဒီးအဂၤတခါန့ၣ်နီၤ ဘၣ်ဃးဒီးလၢခဲနၤတၢ်ဆဲးဝဲဒၣ်ကသံၣ်ဒီသဒၢနီၤ လၢမ့ၢ်ဝဲဒၣ် COVID vaccine နီၤ ဘၣ်ဃးဒီးလၢကသံၣ်ဒီသဒၢ အတၢ်ဟူးတၢ်ဂဲၤတၢ်တိာ်ကျဲၤသ့ၣ်တဖၣ်နီၤ. ဒီးပမ့ၢ်ကွၢ်တၢ်ဂ့ၢ်န့ၣ်နီၤ ဖဲလါမ့ၤနီၤ ဖဲမဟါဂီၤတနွံနီၤ လါမ့ၤ 25 သီနီၤ ခဲနၤကီၢ်ခိၣ်နီၤ အဝဲပာ်ဖျါထီၣ်ဝဲဒၣ်နီၤ ပှၤကညီနီၣ်ဂံၢ်အါန့ၢ်ဒံး တဝးဃၣ်ဃၣ်န့ၣ်နီၤ အဝဲသ့ၣ်ဒိးန့ၢ်ဘၣ်ဝဲဒၣ်ကသံၣ် တၢ်ဆဲးဝဲဒၣ်ကသံၣ်ဒီသဒၢတဖျၢၣ်လံနီၤ. ပှၤကညီနီၣ်ဂံၢ် တဝးအါန့ၢ်ဒံးတဝးတစဲးဖိနီၤ ဒိးန့ၢ်ဝဲဒၣ်ကသံၣ်ဆဲးတၢ်တဖျၢၣ်လံနီၤ. ဒီးအဝဲတဲဝဲဒၣ်လၢနီၤ ဒီးအဝဲတဲဝဲဒၣ်လၢခဲနၤန့ၣ်နီၤ အကအိးထီၣ်ကဒါအံၤထံဆၢကီၢ်ဆၢနီၤ လၢပှၤကညီဆဲးဝဲဒၣ်ကသံၣ်ဒီသဒၢ ပှၤကညီနီၣ်ဂံၢ်န့ၣ် မ့ၢ်အါန့ၢ်ဒံး 75 မျးကယၤန့ၣ်နီၤ အဝဲကအိးထီၣ်ဝဲဒၣ်ထံဆၢကီၢ်ဆၢန့ၣ်လီၤနီၤ. နာ်က့နီၤ အစှၤကတၢၢ်န့ၣ် ပှၤကညီနီၣ်ဂံၢ်န့ၣ် မ့ၢ်အိၣ်ဝဲဒၣ်ဖဲ 75 မျးကယၤန့ၣ်နီၤ အဝဲကအိးထီၣ်ဝဲဒၣ်ထံဆၢကီၢ်ဆၢ လၢတၢ်ဟးထီၣ်က့ၤလီၤန့ၣ်လီၤနီၤ. ဆၢကတီၢ်ခဲအံၤခီဖျိလၢ ပှၤဆဲးဝဲဒၣ် 75 မျးကယၤတအိၣ်ဒံးဘၣ် ကအိၣ်ဝဲဒၣ် 50 ဘျဲၣ် 60 ဖဲန့ၣ်ခွ့ကီၢ်အဃိန့ၣ်နီၤ ထံဆၢကီၢ်ဆၢန့ၣ် ဘၣ်တၢ်ပ့ၤအီၤဒံးနီၤ. အဝဲ ခဲနၤ ကီၢ်ခိၣ်လၢမ့ၢ် Justin Trudeau နီၤ အဝဲပာ်ဖျါထီၣ်ဝဲဒၣ်ဖဲ အဝဲပာ်ဖျါထီၣ်ဒီးတဲစ့ၢ်ကီးဝဲဒၣ်လၢ ပှၤကညီဆဲးကသံၣ်ဒီသဒၢနီၣ်ဂံၢ်မ့ၢ်အါထီၣ်န့ၣ် အဝဲကအိးထီၣ်ဝဲဒၣ်ထံဆၢကီၢ်ဆၢန့ၣ်လီၤ. ဒီးတကတီၢ်ခဲအံၤနီၤ ပကွၢ်ဒၣ်ကီၢ်ရ့ၣ်အါဘ့ၣ်နီၤ အဝဲသ့ၣ်န့ၣ်ဒီး ကီၢ်ရ့ၣ်အါဘ့ၣ်လၢမ့ၢ် Ontario မ့ၢ်ဂ့ၤ, Quebec မ့ၢ်ဂ့ၤနီၤ, Vancouver မ့ၢ်ဂ့ၤနီၤ, အဝဲကီၢ်ရ့ၣ်သၢဘ့ၣ်န့ၣ်ဒီး မ့ၢ်ကီၢ်ရ့ၣ်လၢ international ကဘီယူၤပျီအိၣ်ဝဲဒၣ်နီၤ, Toronto န့ၣ် international ကဘီယူၤပျီ, Montreal နီၤ, ဒီး Vancouver, British Columbia international ကဘီယူၤပျီအိၣ်အဃိန့ၣ်နီၤ, အဝဲကီၢ်ရ့ၣ်သၢဘ့ၣ်န့ၣ်နီၤ, အဝဲအံၤ အဝဲသ့ၣ်န့ၣ်အိၣ်ဒီးတၢ်ရဲၣ်တၢ်ကျဲၤလၢကအိးထီၣ်ဝဲဒၣ်ထံဆၢကီၢ်ဆၢ, ဘၣ်ဆၣ်ဒီးအဝဲသ့ၣ်န့ၣ် ဘၣ်အိၣ်ခိးလၢတၢ်ကလုၢ် လၢကီၢ်ခိၣ်ဟ့ၣ်လီၤတၢ်ကလုၢ်န့ၣ်လီၤနီၤ. ဘၣ်မနုၤလဲၣ် ထံဆၢကီၢ်ဆၢနီၤ, ကီၢ်ရ့ၣ်သၢဘ့ၣ်အံၤ လၢခိမ့ၢ်ဂ့ၤ လၢကလံၤကျါမ့ၢ်ဂ့ၤနီၤ, အဝဲသ့ၣ်န့ၣ်ဒီး အဲၣ်ဒိးဝဲဒၣ်လၢ ထံဆၢကီၢ်ဆၢန့ၣ်ကအိးထီၣ်နီၤ, အဝဲသ့ၣ်န့ၣ်အိၣ်စ့ၢ်ကီးတၢ်ရဲၣ်တၢ်ကျဲၤ, အိၣ်ဒီးတၢ်ရဲၣ်ကျဲၤကတဲာ်ကတီၤသး, ဘၣ်ဆၣ်ဒီးတၢ်ကလုၢ်တဟဲလီၤလၢ တၢ်ဖီခိၣ်လၢကဘၣ်အိးထီၣ်ဒံးဘၣ်အဃိန့ၣ်နီၤ, အဝဲသ့ၣ်န့ၣ်ကဘၣ်အိၣ်ခိးဒံးနီၤ. အဝဲတၢ်ဂ့ၢ်ကလုာ်လုာ်နီၤ လၢအအိၣ်ဒီးတၢ်မုၢ်လၢ်လၢကအိးထီၣ်က့ၤထံဆၢကီၢ်ဆၢနီၤ, အဝဲအံၤဘၣ်ဃးဒီးလၢ Justin Trudeau အဝဲတဲဒၣ်နီၤ, အဝဲ ပှၤအါဂၤဒံးအါဂၤန့ၣ်ဒီး အိၣ်ဒီးတၢ်မုၢ်လၢ်အါမံၤအါမံၤလၢကဘၣ်အိးထီၣ်ဝဲဒၣ်ထံဆၢကီၢ်ဆၢ, ဘၣ်ဆၣ်ဒီးနီၤ အဝဲထံၣ်ဝဲဒၣ်လၢနီၤ ပမ့ၢ်အိးထီၣ်ထံဆၢကီၢ်ဆၢလၢဆၢကတီၢ်ခဲကဲန့ၣ်နီၤ, ဘၣ်မနုၤလဲၣ် ပှၤကညီနီၣ်ဂံၢ်မ့ၢ်ဟဲဝဲန့ၣ် အါအါဂီၢ်ဂီၢ်န့ၣ်နီၤ ကကဲထီၣ်ဝဲဒၣ်တၢ်ကီတၢ်ခဲလၢနီၤ ကဲဝဲဒၣ် border service နီၤ, ဘၣ်ဃးဒီးလၢပှၤခိးဝဲဒၣ်ထံဆၢကီၢ်ဆၢသ့ၣ်တဖၣ်အဂီၢ်နီၤ, ဘၣ်မနုၤလဲၣ် ထံဆၢကီၢ်ဆၢသ့ၣ်တဖၣ်န့ၣ် အဝဲသ့ၣ်န့ၣ်ဒီး မူဒါအိၣ်လၢအဝဲသ့ၣ် အစုပူၤလၢလၢဆ့ဆ့လီၤနီၤ, အဝဲသ့ၣ်န့ၣ်ဒီး မ့ၢ်ဟ့ၣ်ပှၤကညီတၢ်ပျဲလၢပှၤဝဲန့ၣ်ဒီး ပှၤဝဲန့ၣ်သ့န့ၣ်လီၤနီၤ. အဃိန့ၣ်ဒုဒီး ဘၣ်မနုၤလဲၣ် ဆၢကတီၢ်ခဲန့ၣ်ဒီး တၢ်ဆူးတၢ်ဆါသ့ၣ်တဖၣ်န့ၣ်ဒီး လီၤကယၤဝဲဒၣ်တဒိၣ်ဒံးဘၣ်အဃိန့ၣ်နီၤ, အဝဲန့ၣ်ဒီး တအဲၣ်ဒိးဝဲဒၣ်လၢ တၢ်သ့ၣ်တဖၣ်န့ၣ် ကပှၢ်ထီၣ်ဒီးသီတဘျီ ခီဖျိလၢပှၤဟ့ၣ်နုာ်ဝဲဒၣ်တၢ် ခီဖျိလၢ ထံ ဘၣ်ဃးဒီးလၢ border service ဘၣ်ဃးဒီးပှၤမၤတၢ်လၢခိမ့ၢ်ဂ့ၤ လၢကလံၤကျါမ့ၢ်ဂ့ၤနီၤ, ပှၤလၢခိးဒၣ်ပှၤလၢကဒုးဟဲဝဲန့ၣ် ပှၤကညီသ့ၣ်တဖၣ်န့ၣ်နီၤ, ဘၣ်မနုၤပှၤအါဒံအါဂၤန့ၣ်ဒီး ကကဲတၢ်ကီတၢ်ခဲလၢပှၤသ့ၣ်တဖၣ်န့ၣ်အဂီၢ်အဃိန့ၣ်နီၤ, အဝဲအီၤဒုဒီး ပာ်ဖျါထီၣ်ဝဲဒၣ်နီၤ, ပကအိၣ်ခိးကနၣ်အံၤတကဲဖိနီၤ, ဒ်သိးဒီး ပှၤလၢကဲထီၣ် border service သ့ၣ်တဖၣ်နီၤ, သုတကဲထီၣ်တၢ်လီၤပတီၢ်, တၢ်လီၤပတီၢ်ဒီး သုတကဲထီၣ်တၢ် လီၤတူာ်လီၤကာ်တၢ်ဂံၢ်စံးဘၣ်စၢ်လၢအဝဲသ့ၣ်အဂီၢ်တဂ့ၤ, အဂီၢ်တဂ့ၤန့ၣ်နီၤ, အဝဲ ကီၢ်ခိၣ် ခဲနၤကီၢ်ခိၣ်ပာ်ဖျါထီၣ်ဝဲဒၣ်န့ၣ်လီၤနီၤ. ဒီးဘၣ်ဃးဒီးခဲနၤတၢ်ဆဲးကသံၣ်ဒီသဒၢန့ၣ်နီၤ, မ့ၢ်ဝဲဒၣ် အဝဲ တၢ်ဆဲးကသံၣ်ဒီသဒၢမ့ၢ်ဝဲဒၣ်တၢ်ရဲၣ်တၢ်ကျဲၤဖးဒိၣ်တခါနီၤ, ဘၣ်မနုၤလဲၣ် ထံကီၢ်ပဒိၣ်ပှၢ်သ့ၣ်တဖၣ်န့ၣ် အဝဲသ့ၣ်ဒိးန့ၢ်ဘၣ်ဝဲဒၣ် တၢ်ကိးအဖိလၢကီၢ်ရ့ၣ်ခိၣ်နၢ်ပဒိၣ်တပှၢ်သ့ၣ်ကအိးထီၣ်ဝဲနီၤ, အဝဲအီၤဒုဒီး ကအိးထီၣ်က့ၤထံဆၢကီၢ်ဆၢ ဘၣ်ဆၣ်ဒီးနီၤ, အဝဲဒ်တဲတ့ၢ်တုၤအသိးနီၤ, ပှၤဆဲးကသံၣ်ဒီသဒၢနီၣ်ဂံၢ်မ့ၢ်တပှဲၤန့ၣ်ဒံး မ့ၢ်တပှဲၤန့ၣ်ဒံး 70 အမျးကယၤဘၣ်န့ၣ်နီၤ, အဝဲတအိးထီၣ်ဝဲဒၣ်ဒံးဘၣ်နီၤ, ကအိၣ်ခိးဝဲဒၣ်လၢ ပှၤကညီနီၣ်ဂံၢ် မ့ၢ်အါန့ၢ် 70 အမျးကယၤမး ကအိးထီၣ်ဝဲဒၣ်ဝဲထံဆၢကီၢ်ဆၢန့ၣ်လီၤနီၤ. အဃိန့ၣ်နီၤ အဲၣ်ဒိးတဲပျးသုဘၣ်ဃးဒီးလၢ ထံဆၢကီၢ်ဆၢနီၤ, အဝဲဘၣ်ဃးဒီးလၢတၢ်ကအိးထီၣ်ကဒါက့ၤအီၤနီၤ, ဒီးခဲနၤထံဖိကီၢ်ဖိနီၤ, အဝဲဒၣ်တၢ်ထံၣ်တၢ်ပာ်ဖျါလၢ တကတီၢ်ခဲအံၤန့ၣ်နီၤ, တၢ်တဂ့ၤလၢတၢ်ကအိးထီၣ်ဝဲဒၣ်ထံဆၢကီၢ်ဆၢလၢခိမ့ၢ်ဂ့ၤ လၢကလံၤကျါမ့ၢ်ဂ့ၤဒံးဘၣ်နီၤ. အဃိန့ၣ်ဒီးအဝဲသ့ၣ်တဖၣ် အိၣ်ဒီးတၢ်ဘၣ်ယိၣ်ဘၣ်ဘှီလၢခါဆူမဲာ်ညါနီၤ, ဒ်သိးဒီးအဝဲသ့ၣ်န့ၣ်ဒီး ပှၤကညီလၢအအဲၣ်ဝဲဒိၣ်တဂၤမ့ၢ်ဂ့ၤ ဟံၣ်ဖိဃီဖိမ့ၢ်ဂ့ၤ သးသမူသ့ၣ်တဖၣ်သုတဟးထီၣ်လၢတဂ့ၤအဂီၢ်နီၤ. ဒီးခဲနၤကီၢ်ခိၣ်စ့ၢ်ကီးနီၤ ထံဖိကီၢ်ဖိ တၢ်ဘၣ်သူၣ်ဘၣ်သးမ့ၢ်တအိၣ်ဘၣ်န့ၣ်နီၤ အဝဲမၤဝဲဒၣ်တသ့စ့ၢ်ကီးဘၣ်နီၤ. ဘၣ်မနုၤလဲၣ် အဝဲကဲဘၣ်ကီၢ်ခိၣ်န့ၣ် ခီဖျိလၢထံဖိကီၢ်ဖိ အတၢ်ဟ့ၣ်အီၤမဲတၢ်ဖးအဃိဒီး အဝဲနၢၤဘၣ်အဃိန့ၣ်နီၤ အဝဲဘၣ်ကနၣ်စ့ၢ်ကီးထံဖိကီၢ်ဖိကလုၢ်နီၤ ဒီး အဝဲအံၤဘၣ်အိၣ်စ့ၢ်ကီးနီၤ မ့ၢ်အိၣ်ဒီးတၢ်စိတၢ်ကမီၤလၢလၢပှဲၤပှဲၤလၢကမၤတၢ်သနာ်က့နီၤ တကတီၢ်ခဲအံၤခီဖျိလၢတယံာ်လၢၤဘၣ်န့ၣ် တၢ်ဆှံမဲကအိၣ်ထီၣ်ကဒီးသီတဘျီအဃိန့ၣ်နီၤ အဝဲစ့ၢ်ကီးအိၣ်စ့ၢ်ကီးဒီးတၢ်ဘၣ်ယိၣ်ဘၣ်ဘှီနီၤ ဒ်သိးဒီးလီၢ်ခံကထၢ အဝဲမ့ၢ်မၤတၢ်ဖဲနီၢ်ကစၢ်သးန့ၣ်နီၤ သုတန့ၢ် အဝဲသးဝဲလၢတန့ၢ်ဘၣ်လၢမဲဘၣ်အဃိန့ၣ်နီၤ အဝဲကဘၣ်အိၣ်ခိးဒံးနီၤ ဒီးလီၢ်အိၣ်စ့ၢ်ကီးလၢ ထံဖိကီၢ်ဖိ ပှၤကညီနီၣ်ဂံၢ်န့ၣ် အါဒိၣ်န့ၢ်ဒံးနီၤ ပှၤလၢ ဘၣ်သးအိးထီၣ်ထံဆၢကီၢ်ဆၢအဃိန့ၣ်နီၤ ပှၤကညီနီၣ်ဂံၢ်လၢ အအါလၢဘၣ်သးဝဲလၢထံဆၢကီၢ်ဆၢန့ၣ် တၢ်တကြၢးအိးထီၣ်ဒံးဘၣ်အဃိန့ၣ်နီၤ အဝဲအံၤနီၤ ထံဆၢကီၢ်ဆၢန့ၣ်နီၤ ကကဲန့ၣ်လီၤကပ့ၤဒံး တုၤလၢလါမ့ၤ တုၤလၢလါယူၤ 21 သီနီၤ ဘၣ်ဆၣ်ဒီးထံဖိကီၢ်ဖိန့ၣ် အဲၣ်ဒိးဝဲဒၣ်လၢ ကပ့ၤတုၤဒၣ်လၢလါ September နီၤ 2021 လါ September ညါနီၤ အဃိန့ၣ်ဒီး ပကခိးကွၢ်ကဒီးတၢ်အိၣ်သးလၢကဟဲခါဆူညါ တၢ်ကမၤသးဒ်လဲၣ်ဒ်လဲၣ်နီၤ အဝဲအီၤဒုဒီး တၢ်ဂ့ၢ်တၢ်ကျိၤလၢပကတဲပၠးသုတနံၤညါန့ၣ် မ့ၢ်ဒၣ်တၢ်ဝဲလီၤနီၤ အဃိန့ၣ်အီၤဒုဒီး ဆၢမုၢ်လၢ်လၢ ဒီပုၢ်ဝဲၢ် မိၢ်ပၢ်သရၣ်သမါနီၤ သုကွၢ်နီၤ သုကဒုးသ့ၣ်ညါဘၣ်စ့ၢ်ကီး သုမိၢ်သုပၢ်သုပုၢ်သုဝဲၢ် ပှၤလၢသုခိၣ်သုဃၢၤ ဘၣ်ဃးဒီးထံဆၢကီၢ်ဆၢတၢ်အိၣ်သးနီၤ, ဒီးလီၤဆီဒၣ်တၢ်စ့ၢ်ကီး ပှၤလၢအဲၣ်ဒိးဟးထီၣ်ဟးလီၤသ့ၣ်တဖၣ်နီၤ, အဝဲအံၤ ဒီးပှၤလၢတဒုး share ဘူးအသး YouTube channel သ့ၣ်တဖၣ်နီၤ, သုကဒုး share ဘူးသုသးနီၤ လၢကီၢ် Family YouTube channel နီၤ, အဝဲတၢ်ဂ့ၢ်တၢ်ကျိၤ ဘၣ်ဃးဒီးလၢကီၢ်ခဲနၤ တၢ်သူၣ်လီၢ်သုးကျဲမ့ၢ်ဂ့ၤ, ထံဆၢကီၢ်ဆၢတၢ်အိၣ်သးမ့ၢ်ဂ့ၤနီၤ, ဒီးတၢ်ကစီၣ်အဂုၤအဂၤနီၤ မ့ၢ်ဟဲထီၣ်နီၤ လၢပကြၢးပာ်ဖျါသ့ၣ်တဖၣ်နီၤ, အဝဲ သုကဒိးန့ၢ်ဘၣ်နီၤ, ထဲတမံၤလၢသုဘျးစဲသုသးနီၤ, သုက like သု share နီၤ, သု subscribe န့ၣ်တက့ၢ်နီၤ. အဃိန့ၣ်ဒုးဒီးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲးနီၤ, သုကမၤန့ၢ်အီၣ်ကဲ သုကပူၤဒုၣ်ပူၤဒါ သုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ, သုကပူၤဖျဲးဒီးတၢ်ဆါ 19 နီၤ, လီၢ်ခံကတၢၢ်န့ၣ်နီၤ, ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲးန့ၣ်လီၤ. တၢ်ဘျုး.